အဝဲအံၤတၢ်ဆိၣ်ဂ့ၤလီၤနီၤ, အဝဲအံၤ ဒ်အံၤ ဟးတသ့ဘၣ်နီၤ, အဝဲ ကဲ အဝဲဟးတသ့နီတဂၤဘၣ်, ကဲဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်, အဃိန့ၣ်န့ၣ် ကစၢ်ဘျုးဖှိၣ်လီၤ လၢပဒ့မုၢ်ယိၤအစုတၢ်မၤစၢၤ, အဃိန့ၣ်န့ၣ် ယအဲၣ်ဒိးဟ့ၣ်လီၤမၤဘူၣ်ဝဲဒၣ် ပတဲလၢပနီၢ်နီၤ, ပနီၢ် ပကၠီ တဲလၢပကၠီ, အဃိန့ၣ် ယအဲၣ်ဒိးဟ့ၣ်လီၤမၤဘူၣ်ဝဲသ့ၣ်လၢတၢ်မၤဘူၣ်မၤတီၢ်န့ၣ်န့ၣ်, တဂၤန့ၣ်နီၤ, တမၢတမၢလီၤ, ခီဒံက့လီၤ ဘၣ် ကဲ နီၤ အဝဲန့ၣ် အဝဲန့ၣ်တမၢနီၤ, ဒီးလၢဝဲတဂၤဒီး ခီခီခီ, လၢဝဲတဂၤဒီးန့ၣ်န့ၣ် တမၢ ကဲ အဝဲန့ၣ် လၢတၢ်ဆိၣ်ဆိၣ်ဝါ နကစၢ်ဘျုးဖှိၣ် ဖိမုၣ်ဖိချၢ birthday ဆှၢတၢ်မူမၤတီၢ်ဒီး ဟ့ၣ်လီၤဘၣ်ပှၤ ဘၣ်ကီဘၣ်ခဲ ဘၣ်ဆူးဘၣ်ဆါ ပှၤလၢဃ့သ့ဟးသ့ ဒီးအဝဲကဲဝဲမ့ၢ်တၢ်ဂၤမး ကဲဝဲဒၣ် ကဘၣ် အဝဲပှ့ၤအီၣ်ဟုသးမးနီၤ, ပှ့ၤအီၣ်ဟုသး ပှ့ၤအီၣ်ညၣ်ဖိဒ့ၣ်ဖိ လၢဒီပုၢ်ဝဲၢ်ခံအဂီၢ်နီၤ, ကဲတၢ်ဘျုးဖးဒိၣ်ယွၤဆိၣ်ဂ့ၤလီၤ, ကဲန့ၣ်နီၤ တဲအီၤတၢ်မံၤယၤ တၢ်ဘျုးယွၤဆိၣ်ဂ့ၤ